လၢဂ့ၤကိးဂၤဒဲးနီၤ, က live လၢမုၢ်က မိနစ် 30 လံမ့ၢ်နီၤ, ဘျီဒ်န့ၣ် ယ computer ဖျၢၣ်န့ၣ် အဝဲ update သးဘျီန့ၣ် ယဘၣ်အိၣ်ခိးညါ မိနစ် 30 အဃိသတးန့ၣ် ဟဲထီၣ်ဆဲးခံတစဲးနီၤ. တနံၤညါအံၤန့ၣ်နီၤ လါ July 29 သီလံနီၤ, ဒီးမ့ၢ်ဝဲဒၣ်အဝဲန့ၣ် မုၢ်သၢနံၤမ့ၢ်နီၤ, Wednesday, ဒီးခဲအံၤန့ၣ် သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးတၢ်ကစီၣ်အဆိကတၢၢ်တခါလၢ ယကတဲပျးသုန့ၣ်နီၤ မ့ၢ်ဝဲဒၣ် Mexico ထံကီၢ်အဂ့ၢ်လၢအလီၤဆီနီၤ လၢပတသ့ၣ်ညါဒံးဘၣ်တဖၣ်နီၤ. ဒီးပဟဲအိၣ်လၢကီၢ်အမဲရကၤဝဲအံၤန့ၣ်နီၤ ပအိၣ်ဘူးဒီး Mexico ထံကီၢ်လီၤနီၤ. ဒီးလၢကီၢ်အမဲရကၤပူၤန့ၣ်နီၤ ပှၤ Mexican ဖိသ့ၣ်တဖၣ်အိၣ်အါမးနီၤ. အဃိသတးန့ၣ်နီၤ ဒီးတၢ်လၢ Mexican ဖိန့ၣ်နီၤ အဟဲဝဲဒၣ်လၢထံကီၢ်တဘျုးဘ့ၣ်နီၤ, ဘၣ်မနုၤဃိလဲၣ်လၢ ကလံၤထံးအဝဲန့ၣ် ကီၢ်အမဲရကၤန့ၣ် ထံကီၢ်ဝဲဒၣ်တဘျုးဘ့ၣ်, ဘၣ်ဆၣ်ဒီး ပှၤဟဲလၢထံကီၢ်ဂုၤဂၤတဖၣ်စ့ၢ်ကီးနီၤ အဝဲန့ၣ် ပဆိကမိၣ်လၢအကဲဒၣ် Mexico ပှၤ Mexican တဖၣ်မ့ၢ်နီၤ. Mexico န့ၣ်ထံကီၢ်, Mexican န့ၣ်ထံဖိကီၢ်ဖိမ့ၢ်နီၤ. ဘၣ်ဆၣ်ဒီးနီၤ Mexico ထံကီၢ်န့ၣ် မ့ၢ်ထံကီၢ်လီၤဆီတဘ့ၣ်ဒီး အဝဲသ့ၣ်ကိးဝဲဒၣ်လၢ Mexico မ့ၢ်နီၤ. မ့မ့ၢ်ဒၣ်ပှၤ Mexico ဖိန့ၣ် အဝဲတကိးဝဲဒၣ်လၢ Mexico ဘၣ်, ကိးဝဲဒၣ်လၢ Mexico နီၤ. ဒီးပကကွၢ်စၢၤကွၢ်ထံကီၢ်တဘ့ၣ်အဂ့ၢ်အကျိၤလၢအဂ့ၢ်ခိၣ်သ့ၣ်နီၤ, အဆိအဝဲန့ၣ် population နီၤ, ထံဖိကီၢ်ဖိနီၣ်ဂံၢ်နီၤ. Mexico ထံကီၢ်န့ၣ်နီၤ အဝဲသ့ၣ်ထံဖိကီၢ်ဖိနီၣ်ဂံၢ်န့ၣ် အိၣ်ဝဲဒၣ် 130 ကကွဲၢ်ဘျဲၣ်နီၤ, 130 ကကွဲၢ်ဘျဲၣ်မ့ၢ်နီၤ. ဘျီဒ်န့ၣ်နီၤ အဝဲသ့ၣ်အဝ့ၢ်ခိၣ်နီၤ, ဝ့ၢ်ခိၣ်န့ၣ် အမံၤမ့ၢ်စ့ၢ်ကီးဝဲဒၣ် Mexico City မ့ၢ်နီၤ, လၢပှၤ Mexico ဖိတဖၣ်ဒ်ကိးဝဲဒၣ်လၢ Mexico မ့ၢ်နီၤ. ဒီးထံကီၢ်တဘ့ၣ်န့ၣ်နီၤ အဝဲန့ၣ် အစ့န့ၣ်အိၣ်လီၤဆီစ့ၢ်ကီးနီၤ, အစ့န့ၣ်ကိးဝဲဒၣ်လၢ Mexican peso မ့ၢ်နီၤ, အဝဲန့ၣ်ကဲဒၣ် Mexico ပှၤ Mexico ဖိ အဝဲန့ၣ်အစ့, လီၤအဝဲသ့ၣ်ထံကီၢ်တၢ်ဘူၣ်တၢ်ဘါန့ၣ် အါတက့ၢ်မ့ၢ်ဝဲဒၣ် Roman Catholicism မ့ၢ်နီၤ, ပှၤ Catholic ဖိနီၤ, 83% န့ၣ်နီၤ ကဲဝဲဒၣ်အဝဲန့ၣ် Roman Catholicism နီၤ. အဝဲန့ၣ်မ့ၢ်ဝဲဒၣ်ပှၤ Mexico ထံကီၢ်ဂ့ၢ်ကျိၤလၢအခိၣ်သ့ၣ်တဖၣ်, ဒီး National Day နီၤ, ဒီကလုာ်မုၢ်နံၤန့ၣ်နီၤ ကဲဝဲဒၣ် 16 သီလါ September နီၤ. ဒီး government အဝဲသ့ၣ်အပဒိၣ်န့ၣ်မ့ၢ်ဝဲဒၣ် Federal Presidential Constitutional Republic မ့ၢ်နီၤ. ဒီးခဲကနံၣ်အံၤန့ၣ်နီၤ ယကတဲပျးသု Mexico ထံကီၢ်အဂ့ၢ်လၢအလီၤဆီတဖၣ်မ့ၢ်နီၤ. ပကကွၢ်စၢၤဝဲနီၤ, ထံကီၢ်တဘ့ၣ်န့ၣ် ဘၣ်သ့ၣ်သ့ၣ် သုကသ့ၣ်ညါအဂ့ၢ်အိၣ်တပူၤမ့ၢ်နီၤ. နဟဲအိၣ်လၢအမဲရကၤအံၤန့ၣ်နီၤ ပှၤ Mexican ဖိအိၣ်အါမးအဃိသတးန့ၣ် အဝဲသ့ၣ်အတၢ်ဆဲးတၢ်လၤသ့ၣ်မတၤသ့ၣ် ဘၣ်သ့ၣ်သ့ၣ် နကသ့ၣ်ညါဘၣ်စၢၤတနီၤနီၤ. ဒီးအဆိကတၢၢ်တခါန့ၣ်နီၤ အတဲဝဲဒၣ်နီၤ Mexico ထံကီၢ်န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအဝဲန့ၣ် အိၣ်ဝဲဒၣ်ဒီးအဝဲန့ၣ် တၢ်မုာ်တၢ်ဘိသ့ၣ်မတၤသ့ၣ်မ့ၢ်နီၤ, တၢ်မုာ်တၢ်ဘိသ့ၣ်လၢအလီၤဆီအကလုာ်ကလုာ်မ့ၢ်နီၤ. ဘျီဒ်န့ၣ် ဖီသ့ၣ်မတၤသ့ၣ်နီၤ အိၣ်ဝဲဒၣ်အကလုာ်လီၤဆီန့ၣ် အိၣ်အါမးနီၤ, လၢဟီၣ်ခိၣ်ချၢန့ၣ်နီၤ လီၤဆီအါကတၢၢ်လီၤ. ဒ်န့ၣ်အသိးနီၤ အဝဲသ့ၣ်အိၣ်စ့ၢ်ကီးဝဲဒၣ်ကလုာ်ဒူၣ်လၢအလီၤဆီတဖၣ်မ့ၢ်နီၤ, ethnic diversity မ့ၢ်နီၤ, ကလုာ်ဒူၣ်လၢအလီၤဆီအိၣ်ဝဲဒၣ်အါမးလၢအဝဲန့ၣ် Mexico ပူၤ. ဒီးနမ့ၢ်ကွၢ်ဝဲဒၣ် Mexico အတၢ်စံၣ်စိၤန့ၣ်နီၤ အဝဲသ့ၣ်ဘၣ်တၢ်ပၢအီၤလၢပှၤ Spanish ဖိနီၤ, ဒီး Spain န့ၣ် ကဲဝဲဒၣ်ထံကီၢ်လီၤဆီတဘ့ၣ်နီၤ, ဒီး Mexico န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအဝဲန့ၣ် အတဲဝဲဒၣ် Spanish ကျိာ်န့ၣ် အိၣ်အါကတၢၢ်လီၤ. ဘၣ်ဆၣ်ဒီးနီၤ ထံဖိကီၢ်ဖိခဲလၢာ်တမ့ၢ်ဝဲဒၣ် Spanish ဖိဘၣ်, တမ့ၢ်အတဲဝဲဒၣ် Spanish ကျိာ်ဘၣ်နီၤ, ထံဖိကီၢ်ဖိလၢအဝဲန့ၣ် အကဲဝဲဒၣ်ပှၤထူလံၤဖိသ့ၣ်မတၤသ့ၣ်အိၣ်ဒီးအဝဲသ့ၣ်စ့ၢ်ကီးအကျိာ်လီၤဆီန့ၣ်လီၤ. ဒီးလၢ Mexico န့ၣ်နီၤ တဲဝဲဒၣ် ဝ့ၢ်အမံၤအိၣ်ဝဲဒၣ်တခါလၢအမ့ၢ်ဝဲဒၣ် Yucatan မ့ၢ်နီၤ, ဘျီဒ်န့ၣ်နီၤ တၢ်တဲဝဲဒၣ်မ့ၢ်နီၤ အနီၢ်ကီၢ်န့ၣ်မ့ၢ်နီၤ တၢ်ဝဲန့ၣ်တမ့ၢ်ဒၣ်ဝ့ၢ်အမံၤဘၣ်, ဖဲလၢပှၤ Spanish ဖိမ့ၢ်နီၤ ပှၤ Spain ဖိတဖၣ် အဝဲသ့ၣ်ဟဲလီၤဝဲဒၣ်လၢ Mexico ထံကီၢ်အဆၢကတီၢ်န့ၣ်နီၤ အဝဲသ့ၣ်န့ၣ်သံကွၢ်ဝဲဒၣ်ပှၤထူလံၤဖိဖဲန့ၣ်တဖၣ်လၢနီၤ တၢ်လီၢ်ဝဲအံၤန့ၣ်မ့ၢ်မနုၤလဲၣ်, ဒီးပှၤဒူၣ်န့ၣ်စံးဆၢဝဲဒၣ်လၢ ယတသ့ၣ်ညါဘၣ်မ့ၢ်နီၤ, I don't understand လၢအဝဲသ့ၣ်အကျိာ်န့ၣ်ကဲဒၣ် Yucatan မ့ၢ်နီၤ, အခီပညီစံးဒၣ်အဃိသတးန့ၣ် Yucatan စံးတၢ်န့ၣ်မ့ၢ်ဝဲဒၣ် ယတသ့ၣ်ညါဘၣ်လၢ Mexico ပှၤထူလံၤဖိအကျိာ်, ဘၣ်ဆၣ်ဒီးနီၤ ပှၤ Spanish ဖိလၢအလဲၤဝဲဒၣ်တၢ်လီၢ်ဖဲန့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢအတၢ်တဲအီၤလၢအဝဲအံၤန့ၣ်မ့ၢ်ဝဲဒၣ်ဝ့ၢ်အမံၤမ့ၢ်နီၤ, အဃိသတးန့ၣ် အကိးဝဲဒၣ်တၢ်လီၢ်ဝဲန့ၣ်လၢအဝဲန့ၣ် Yucatan ဘၣ်ဆၣ်ဒီးအဝဲန့ၣ်အခီပညီမ့ၢ်ဝဲဒၣ် ယတသ့ၣ်ညါဘၣ်နီၤ, I don't understand နီၤ, အဃိသတးန့ၣ်လီၤနံၤနီၤ. ဒီးလၢ Mexico ထံကီၢ်န့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီးတၢ်သံမုၢ်နံၤနီၤ, အဝဲသ့ၣ်မၤလၤကပီၤဝဲဒၣ်တၢ်သံမုၢ်နံၤမ့ၢ်နီၤ. ဒီးသုမ့ၢ်ကွၢ်ဘှဲဒၣ်တၢ်ဂီၤမူလၢအမံၤမ့ၢ်ဒၣ် cocoa န့ၣ်ယါနီၤ, cocoa တၢ်ဂီၤမူန့ၣ် ပၠးဘၣ်ဃးဝဲဒၣ်လၢတၢ်သံမုၢ်နံၤ, အဝဲသ့ၣ်နာ်ဝဲဒၣ်လၢနီၤ မုၢ်နံၤဝဲန့ၣ်မ့ၢ်နီၤ အဝဲန့ၣ်ပှၤလၢအသံတဖၣ်န့ၣ် ဟဲက့ၤအီၣ်သကိးတၢ်ဒီးဟံၣ်ဖိဃီဖိနီၤ, ဒီးအဝဲသ့ၣ်တဖၣ်န့ၣ်နီၤ အဝဲန့ၣ် လဲၤပာ်လီၤဝဲဒၣ်တၢ်အီၣ်သ့ၣ်မတၤသ့ၣ်လၢအဝဲန့ၣ်တၢ်သွၣ်ခိၣ်နီၤ, ဒွဲၣ်ကပီၤလီၤမ့ၣ်အူဒီးမၤကယဲကယဲဒီးဖီတဖၣ် ဒ်သိးပှၤအီၣ်ဝဲဒၣ်ဟီတၢ်အီၣ် ဟါတၢ်အီၣ်မ့ၢ်နီၤ, dinner ကန့ၣ်အပိာ်စၢ်မ့ၢ်နီၤ. ဒီးအဝဲသ့ၣ်နာ်ဝဲဒၣ်လၢ လၢနီၤ မ့ၢ်သ့ၣ်နီၣ်ထီၣ်ဝဲဒၣ်ပှၤလၢအသံတဂၤန့ၣ် ထီဘိန့ၣ်နီၤ ပှၤသံတဂၤန့ၣ်နီၤ ပကတဲဒ်လဲၣ် က့ၤလၢပျုၢ်အကီၢ်တုၢ်မ့ၢ်နီၤ ဘျီဒ်န့ၣ် အိၣ်ဘၣ်ဒၣ်ဖဲန့ၣ်မ့ၢ်နီၤ ဒီးအဝဲမ့ၢ်တသ့ၣ်နီၣ်လၢၤဘၣ်ဖုပှၤသံတဂၤန့ၣ်န့ၣ် ပှၤသံတဂၤန့ၣ် က့ၤဝဲဒၣ်တတုၤဘၣ်ဒ်န့ၣ်မ့ၢ်နီၤ အဃိသတးန့ၣ်နီၤ တၢ်သံအမုၢ်နံၤန့ၣ်နီၤ လၢအဝဲသ့ၣ်ထံကီၢ်န့ၣ် မၤလၤကပီၤဝဲန့ၣ် စးထီၣ်ဝဲဒၣ်လၢ လါ November 1 သီမ့ၢ်နီၤ မုၢ်အိၣ်ဘှံးနံၤနီၤ စးထီၣ်ဝဲဒၣ်လၢလါ November ထီၣ်ခီၣ်ထံးကတၢၢ်တနွံမ့ၢ်နီၤ မုၢ်အိၣ်ဘှံးနံၤတုၤဝဲဒၣ်လၢ တုၤဝဲဒၣ်လၢ အဝဲန့ၣ် Monday မ့ၢ်နီၤ လါ November အဝဲန့ၣ် ထီၣ် 2 သီမ့ၢ်နီၤ အဃိသတးန့ၣ် celebrate ဝဲဒၣ် ပကတဲဒ်လဲၣ် တနံၤတနၤမ့ၢ်နီၤ ဒ်န့ၣ်အဖိစံးနီၤ ဒီးအဝဲန့ၣ်မ့ၢ်ဝဲဒၣ်တၢ်မၤလၤကပီၤဖးဒိၣ်တခါလၢ အဝဲသ့ၣ်အထံကီၢ်ဒီး နကထံၣ်ဘၣ်ဒၣ် အဝဲသ့ၣ်တဖၣ်ကယၢကယဲထီၣ်အသးမ့ၢ်နီၤ တ့ထီၣ်ဝဲဒၣ်အမဲာ်သးဒ်သိးပှၤအဝဲန့ၣ် ပှၤသံခိၣ်သၣ်ဃံမ့ၢ်နီၤ မဲာ်ချံမၤသူဝဲဒီး တ့ထီၣ်ဝဲကယၢကယဲဝဲဒ်န့ၣ် ဒီးလွံၢ်ခါတခါန့ၣ် တဲဝဲဒၣ်ပှၤ Mexican ဖိတဖၣ်န့ၣ်နီၤ အမၤတၢ်ဆူၣ်မးနီၤ ပှၤတဖၣ်န့ၣ် အတမ့ၢ်ဒၣ်ပှၤကၢၣ်ဘၣ်နီၤ ဒီးအမ့ၢ်နီၤ နကွၢ်စးလၢအဝဲန့ၣ် အမဲရကၤပူၤန့ၣ်နီၤ Mexico ပှၤ Mexico ဖိသ့ၣ်မ့ၢ်ဂ့ၤ ပှၤလၢထံကီၢ်ဂုၤဂၤလၢအအိၣ်ဘူးလၢ Mexico တဖၣ် ဟဲမၤတၢ်န့ၣ် အိၣ်အါဒိၣ်မးနီၤ ဒီးအဝဲသ့ၣ်မၤတၢ်လၢအဝဲန့ၣ် ပှၤဒဲဝဲဒၣ်ဒ်သိး တၢ်သူတၢ်သၣ်အလီၢ်သ့ၣ်နီၤ ပှၤဒဲတကိးထံၣ်လီၢ်သ့ၣ်နီၤ မၤတၢ်လၢတၢ်ကိၢ်ကျါန့ၣ်နီၤ ဒီးန့ၣ်ပှၤဟ့ၣ်အဘူးလၢကကးဖိလီၤနီၤ ပှၤတဖၣ်န့ၣ် ဒီးတဲဝဲဒၣ်နီၤ အဝဲန့ၣ် ပှၤ Mexico ဖိတဂၤန့ၣ်မ့ၢ်နီၤ တနွံသ့ၣ်မ့ၢ်နီၤ တနွံသ့ၣ်န့ၣ် အကမၤတၢ်န့ၣ် အစှၤကတၢၢ်န့ၣ် 43 နၣ်ရံၣ်မ့ၢ်နီၤ တဂၤတဂၤန့ၣ် ဘျီဒ်န့ၣ် တနံၣ်န့ၣ်မ့ၢ် ပှၤတဂၤန့ၣ် မၤတၢ်နၣ်ရံၣ်လၢ 2555 နၣ်ရံၣ်ညါနီၤ အဃိသတးန့ၣ်မ့ၢ်ပှၤမၤတၢ်ဆူၣ်ဒိၣ်မးနီၤ နမ့ၢ်လဲၤမၤတၢ်န့ၣ်နီၤ အါတက့ၢ်ပှၤမၤသကိးတၢ်ဒီး ပှၤ Mexico န့ၣ်မုာ်လီၤ ပှၤမၤသကိးတၢ်ဒီး ကလုာ်ဃၣ်ဃၢၤဒ်သိး Somali သ့ၣ်နီၤ လၢအဝဲန့ၣ် Somali သ့ၣ်လၢအဝဲန့ၣ် ပှၤသူဖံဖိသ့ၣ်န့ၣ် တနီၤနီၤမၤတမုာ်ဘၣ် လီၤဆီဒၣ် Somali သ့ၣ်မ့ၢ်နီၤ မ့မ့ၢ်လၢ Mexico န့ၣ် ယထံၣ်အါတက့ၢ်ပှၤမၤသကိးတၢ်ဒီးအဝဲသ့ၣ်မုာ်လီၤနီၤ ဒီးအဝဲသ့ၣ်အထံကီၢ်န့ၣ်နီၤ အိၣ်စ့ၢ်ကီးဝဲဒၣ် pyramid နီၤ pyramid န့ၣ် အဝဲန့ၣ် ပှၤဆိကမိၣ်လၢအအိၣ်ဝဲဒၣ်ထဲလီၤလၢကီၢ်အဲၤကူပတူးလီၤ pyramid န့ၣ် အကဲဝဲဒၣ်တ့ထီၣ်ဝဲဒၣ်ဒ်သိး စီၤပၤဝဲန့ၣ် ပှၤခူၣ်လီၤဝဲဒၣ်စီၤပၤအလီၢ်မ့ၢ်နီၤ တ့ထီၣ်ဝဲဒၣ်လၢလၢၢ်ဖးဒိၣ်သ့ၣ်မတၤသ့ၣ်နီၤ ထီၣ်ဝဲဒၣ်ဆီဆီအခိၣ်စုၤထီၣ်ခဲအံၤမ့ၢ်နီၤ ဒီးအဝဲသ့ၣ်ထံကီၢ်အိၣ်စ့ၢ်ကီးဝဲဒၣ် အဝဲန့ၣ် pyramid လၢအမံၤမ့ၢ်ဝဲဒၣ် Giza မ့ၢ်နီၤ Giza pyramid နီၤ ဘျီဒ်န့ၣ် pyramid ဝဲန့ၣ်န့ၣ် ဘၣ်ဃးဝဲဒၣ်လၢအဝဲန့ၣ် Maya Empire မ့ၢ်နီၤ လၢပျၢၤန့ၣ် Mexico ထံကီၢ်န့ၣ်နီၤ ကဲဝဲဒၣ်အဝဲန့ၣ် ဘၣ်တၢ်ပၢလၢပှၤ Maya ဖိတဖၣ်နီၤ ဒီးအဝဲသ့ၣ်စံးတၢ်န့ၣ်နီၤ အထံကီၢ်ဖဲန့ၣ်န့ၣ် လဲၤထီၣ်လဲၤထီဒိၣ်မးနီၤ ဘၣ်ဃးဝဲဒၣ်လၢတၢ်စူၤသ့ၣ်ခီၣ်ဘၣ်မ့ၢ်ဂ့ၤ တ့ထီၣ်ဝဲဒၣ်ဝ့ၢ်ဧိၤသ့ၣ်မတၤသ့ၣ်မ့ၢ်ဂ့ၤ လဲၤထီၣ်လဲၤထီဒိၣ်မးနီၤ ဒီးအဝဲန့ၣ် pyramid ဝဲန့ၣ်လၢ 2007 အပူၤန့ၣ်နီၤ အဝဲန့ၣ် ဘၣ်တၢ်ထၢနုာ်အီၤလၢ ဟီၣ်ခိၣ်ဒီဖျၢၣ်တၢ်လီၤလးနွံကျါအခါမ့ၢ်နီၤ ဒီးတဲဝဲဒၣ်နီၤ တနံၣ်တနံၣ်န့ၣ် ပှၤလဲၤဟးအါမးနီၤ လၢ 2017 တနံၣ်အပူၤန့ၣ်နီၤ ပှၤလဲၤဟးဝဲဒၣ်လၢတၢ်လီၢ်ဝဲန့ၣ်န့ၣ် ကအိၣ်ဝဲဒၣ် 26,000 ဘျဲၣ်ညါန့ၣ်လီၤနီၤ ဒီးယကပျးန့ၢ်သုအဂီၤတစဲးမ့ၢ်နီၤ ဘၣ်သ့ၣ်သ့ၣ်ပတလဲၤဟးဘူးဘၣ် ဘၣ်သ့ၣ်သ့ၣ်သုကထံၣ်ဘူးဒီးအကဲမနုၤလဲၣ်သုသ့ၣ်ညါဘၣ် အကဲဝဲဒၣ်နီၤ Giza pyramid မ့ၢ်နီၤ လၢအဝဲန့ၣ် Mexico အထံကီၢ်မ့ၢ်နီၤ ဒီးဆူညါတခါန့ၣ်နီၤ Mexico န့ၣ်နီၤ အဝဲထံကီၢ်န့ၣ် official language မ့ၢ်နီၤ ကျိာ်လၢတၢ်တဲအီၤလၢအဝဲန့ၣ်ပဒိၣ်ပာ်ပနီၣ်ဝဲန့ၣ်နီၤ အိၣ်ဝဲဒၣ် 68 ကျိာ်ညါနီၤ 68 ကျိာ် စံးတၢ်န့ၣ် ကျိာ်ဃၣ်ဃၢၤအိၣ်ဒီဒူၣ် အဒိဒ်သိးကီၢ်ပယီၤန့ၣ် ကျိာ်ဃၣ်ဃၢၤအိၣ်ဒီဒူၣ်မ့ၢ်ဧါနီၤ ဘၣ်ဆၣ်ဒီးပဒိၣ်ပာ်ပနီၣ်ဝဲဒၣ်လၢပယီၤကျိာ်န့ၣ်ကဲဒၣ် official language မ့ၢ်နီၤ အဃိသတးန့ၣ် နမ့ၢ်ဆိကမိၣ်န့ၣ် အဝဲသ့ၣ် official language အိၣ်အါမးနီၤ 68 ကျိာ်ညါန့ၣ်နီၤ တမ့ၢ်တၢ်ယၤဘၣ်နီၤ ဘၣ်ဆၣ်ဒီးတဲဝဲဒၣ်လၢအဝဲသ့ၣ်ကတိၤကျိာ်အါကတၢၢ်န့ၣ် ကဲဝဲဒၣ် Spanish အကျိာ်မ့ၢ်နီၤ Spain အကျိာ်မ့ၢ်နီၤ ဒီးအဝဲန့ၣ်ထွံၣ်ဖိတခါနီၤ နီၣ်ဂံၢ် 7 န့ၣ် တဲဒၣ်ထွံၣ်ဖိလၢအမံၤမ့ၢ်ဒၣ် Chihuahua န့ၣ် Chihuahua ထွံၣ်ဖိတခါ အမိၢ်တၢ်ဆူၣ်မး ထွံၣ်တခါန့ၣ် လီၤဆါမဲာ်မးနီၤ Chihuahua တခါန့ၣ် အတဲဝဲဒၣ် အခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢ Mexico မ့ၢ်နီၤ ထွံၣ်တခါန့ၣ် အလီၤအဲၣ်တဘိကျဲယဲ နာ်က့တဘိကျဲန့ၣ် အလီၤသးဟ့ယဲ အမိၢ်တၢ်ဆူၣ်မးနီၤ လၢယပျးန့ၢ်သုအဂီၤလၢ ထွံၣ်တဒံးပှၤတ့ထီၣ်ဝဲလီၤနံၤမး Chihuahua မ့ၢ်နီၤ Chihuahua ထွံၣ်တခါအံၤ ဘၣ်မိၢ်တၢ်ဆူၣ်တပှၢ်လီၤ ဆံးတန့ၢ်လီၤ မိၢ်တၢ်ဆူၣ်မး လီၤဒ်န့ၣ် နီၣ်ဂံၢ် 8 နီၣ်ဂံၢ် 8 န့ၣ်နီၤ ဒ်သိးယတဲမုၢ်ကလီၤ အဝဲသ့ၣ်ကဲဝဲဒၣ်လၢအဝဲန့ၣ် ဟီၣ်ခိၣ်ချၢန့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအကတိၤဝဲဒၣ် Spanish ကျိာ်အါကတၢၢ်မ့ၢ်နီၤ အါဒိၣ်န့ၢ်ဒ် Spain ထံကီၢ်ဒံးနီၤ Spain ထံကီၢ်န့ၣ်ကဲဒၣ် Spanish ထံကီၢ်မ့ၢ်ဧါနီၤ ဘၣ်ဆၣ်ဒီး Mexico န့ၣ်နီၤ အဝဲကဲဝဲဒၣ်ထံကီၢ်တဘ့ၣ်လၢအကတိၤဝဲဒၣ် Spanish အကျိာ်အါကတၢၢ် ဘၣ်မနုၤဃိလဲၣ်လၢအပူၤကွံာ်န့ၣ် ပှၤ Spain ဖိတဖၣ်သ့ၣ်ပၢအဝဲသ့ၣ်ထံကီၢ်က့မ့ၢ်နီၤ ဒီးနီၣ်ဂံၢ်ခွံနီၤ, အဝဲသ့ၣ်ထံကီၢ်န့ၣ် အိၣ်ဝဲဒၣ်ဒီးအဝဲန့ၣ် ကစၢၢ်မ့ၣ်အူလၢအဆံးကတၢၢ်လၢဟီၣ်ခိၣ်ချၢမ့ၢ်နီၤ, ဒီးကစၢၢ်မ့ၣ်အူဖျၢၣ်န့ၣ် အမံၤမ့ၢ်ဝဲဒၣ် Puebla မ့ၢ်နီၤ, ဘျီဒ်န့ၣ် အထီန့ၣ်အိၣ်ဝဲဒၣ် 43 ပ့ၤလီၤမ့ၢ်နီၤ, ဖုဖုဖိလီၤ 43 ပ့ၤန့ၣ် တထီပသ့ဘၣ်နီၤ, နလဲၤစံၣ်ထီၣ်စံၣ်လီၤသ့သ့လီၤမ့ၢ်နီၤ, ဘၣ်ဆၣ်ဒီးနီၤ အဝဲန့ၣ် အမံၤမ့ၢ်ဝဲဒၣ်လၢ Coscomay မ့ၢ်နီၤ, Coscomay အဝဲန့ၣ် ကစၢၢ်မ့ၣ်အူန့ၣ် ဆံးဆံးဖိလီၤဒ်န့ၣ် တဲဝဲဒၣ်လၢတမ့ၢ်လၢ ကစၢၢ်မ့ၣ်အူဖျၢၣ်န့ၣ် အသံလံမ့ၢ်နီၤ, တမ့ၢ်လၢအကမူထီၣ်က့ၤဘၣ်နီၤ, ဒီးကစၢၢ်မ့ၣ်အူအသံသ့အမူသ့ဧါန့ၣ် သံသ့မူသ့နီၤ, ကစၢၢ်မ့ၣ်အူလၢအမူစံးတၢ်န့ၣ်နီၤ, ကစၢၢ်မ့ၣ်အူလၢအဝဲန့ၣ် အအိၣ်ဝဲဒၣ်ဒီးအဝဲန့ၣ် မ့ၣ်အူထံကိၢ်လၢအကိာ်ပူၤဒီး တဘျီတဘျီန့ၣ် ခုၣ်ထီၣ်နီၤ, အိၣ်ဒီးတၢ်ဟူးတၢ်ဂဲၤမ့ၢ်နီၤ, ဒီးမ့မ့ၢ်ကစၢၢ်မ့ၣ်အူလၢအသံန့ၣ် အကဲဝဲဒၣ်တဟူးတဂဲၤလၢၤဘၣ် လၢအကိာ်ပူၤနာ်က့ ဘၣ်သ့ၣ်သ့ၣ် lava ထံအကိၢ်သ့ၣ်တအိၣ်လၢၤဘၣ်မ့ၢ်နီၤ, အဝဲန့ၣ်အသံမ့ၢ်နီၤ, ဒီးနီၣ်ဂံၢ် 10 န့ၣ်နီၤ Mexico ကီၢ်န့ၣ်နီၤ အဝဲသ့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအထုးထီၣ်ဝဲဒၣ်စ့နီၤ, silver နီၤ, စ့အါကတၢၢ်လၢဟီၣ်ခိၣ်ချၢနီၤ, အဝဲန့ၣ် လၢ 2017 တနံၣ်အတီၢ်ပူၤလီၤန့ၣ် အဝဲထုးထီၣ်ဝဲဒၣ်စ့န့ၣ်နီၤ 5600 metric ton နီၤ, metric ton န့ၣ် ဖးအါညါနီၤ, အဃိသတးန့ၣ် အဝဲထုးထီၣ်ဝဲဒၣ်စ့အါမး, အဃိသတးန့ၣ် နကွၢ်စၢ်အမဲရကၤဝဲန့ၣ် ပှၤတ့ဝဲဒၣ်ဒ်သိးပသံၣ်နၢ်ဒံးသ့ၣ်မတၤသ့ၣ်လၢစ့သ့ၣ်အိၣ်နီၤ, ဒီးဆိကမိၣ်အဝဲသ့ၣ်မၤန့ၢ်စ့ဝဲဒၣ်လၢ စ့သ့ၣ်လၢ ပှ့ၤန့ၢ်လၢ Mexico ထံကီၢ်မ့ၢ်နီၤ, လၢညါန့ၣ် ယၤန့ၣ် ယစဲးစ့မ့ၢ်နီၤ, ယက့ၤဟါလၢယိၤကီၢ်န့ၣ် ယပှ့ၤဝဲဒၣ်စ့မ့ၢ်နီၤ, လၢဘီကီးန့ၣ် ဖဲသ့ၣ်မတၤသ့ၣ်နီၤ, ယအိၣ်ယံာ်ယံာ်အီၤန့ၣ် အတၢ်န့ၣ် အထီၣ်ဘီက့ၤနီၤ, အဃိသတးန့ၣ် အဝဲသ့ၣ်ဆါတၢ်န့ၣ်နီၤ တတီတလိၤဘၣ်မ့ၢ်နီၤ, ဒီးယပှ့ၤဝဲဒၣ်ဒ်သိးနၢ်ဒံးလၢအကွဲးလီၤဒၣ် အမဲရကၤကီၢ်န့ၣ် မ့ၢ်ကွဲးလီၤစ့န့ၣ်စ့လီၤ, ဒီးအဝဲတဲပျးနၤစ့န့ၣ် ပာ်ပှဲၤဖဲစဲဖဲစဲလီၤမ့ၢ်နီၤ, ဘျီဒ်န့ၣ် အဝဲမ့ၢ်ကွဲးလီၤကန့ၣ်န့ၣ် အမ့ၢ်တီလီၤမ့ၢ်နီၤ, တလံၤအီၤလီၤဒၣ်ဘၣ်, အဃိသတးန့ၣ် အမဲရကၤန့ၣ် ဂ့ၤတဘိလၢအဝဲန့ၣ် အါတက့ၢ်န့ၣ် တၢ်ဖိတၢ်လံၤသ့ၣ်န့ၣ် မ့ၢ်ပှ့ၤန့ၣ် ပှၤမ့ၢ်တဲဒ်န့ၣ် လၢစဲးဖးဒိၣ်သ့ၣ်မ့ၢ်နီၤ မ့ၢ်တီလီၤဘၣ်မနုၤဃိလဲၣ်, အဝဲသ့ၣ်မ့ၢ်မၤကဘျံးကဘျၣ်န့ၣ် ပှၤလိာ်ကွီၢ်သ့မ့ၢ်ဧါနီၤ. Okay နီၤ, ဆူညါတခါန့ၣ်နီၤ အဝဲသ့ၣ်အိၣ်ဒီးတၢ်စံၣ်စိၤလၢအလီၤပျံၤတခါနီၤ, နီၣ်ဂံၢ် 11 န့ၣ်နီၤ, လၢ စိၤလၢညါန့ၣ်နီၤ အဝဲသ့ၣ်အပှၤထူလံၤနီၤ ပှၤကိးယၤ ယကဘၣ်က့ၤကိးလၢခဲက အဝဲန့ၣ်ပှၤကလုာ်ဒူၣ်လၢအဝဲန့ၣ် အိၣ်ဝဲဒၣ်လၢ Aztec ကလုာ်ဒူၣ်လၢအမ့ၢ်ဒၣ် Aztec န့ၣ်မ့ၢ် တဲဝဲဒၣ်မ့ၢ်နီၤ တနံၤတဘျီသ့ၣ်န့ၣ် အဝဲလုၢ်ထီၣ်ဝဲဒၣ်ပှၤကညီလၢအဝဲသ့ၣ်အကစၢ်ယွၤအအိၣ်မ့ၢ်နီၤ, အဝဲသ့ၣ်ဘါဝဲဒၣ်ဒ်သိး သ့ၣ်ခိၣ်မုၢ်ဃါသ့ၣ်မ့ၢ်နီၤ, အဝဲသ့ၣ်န့ၣ် ဘါသ့ၣ်ခိၣ်မုၢ်ဃါ အါတက့ၢ်ပှၤလၢပျၢၤန့ၣ် ဘါမုၢ်လါဆးတၢ်ကန့ၣ်သ့ၣ်မ့ၢ်နီၤ, ဒီးအတဲဝဲဒၣ်မ့ၢ်နီၤ ဘၣ်လုၢ်ထီၣ်ဝဲဒၣ်အကစၢ်ယွၤန့ၣ် တနံၤန့ၣ်တဘျီမ့ၢ်နီၤ, ကွၢ်ဝဲဒၣ်လၢအဝဲဒွးဝဲဒၣ်အဝဲန့ၣ် မုၢ်နံၤမုၢ်သီအဖီခိၣ်နီၤ, ဒီးတဘျီန့ၣ် အဝဲလုၢ်ထီၣ်ဝဲဒၣ်ပှၤထံဖိကီၢ်ဖိ 1% နီၤ, ဒီးနဆိကမိၣ်စၢ်ဝဲ 1% နီၤ, တမျးကယၤန့ၣ် ကအိၣ်ဆံးအါလဲၣ်နီၤ, နကဆိကမိၣ်အဂၤ 10 အဂၤ 20 အ 100 200 နီၤ, တနံၣ်တနံၣ်န့ၣ်နီၤ လုၢ်ထီၣ်ဝဲဒၣ်ပှၤကညီနီၤ, အဝဲန့ၣ် အဂၤန့ၣ်မ့ၢ်နီၤ ကထီၣ်ဘးဝဲဒၣ်လၢ 2500 ညါနီၤ, အဃိသတးန့ၣ် လီၤပျံၤဒိၣ်မးနီၤ, ဒီးအဝဲန့ၣ် အဝဲသ့ၣ် ပတဲတၢ်လဲၣ် လုၢ်ထီၣ်ဝဲဒ်လဲၣ်န့ၣ်နီၤ, အဝဲန့ၣ် ပှၤကညီန့ၣ် ဟံးထီၣ်န့ၢ်ဝဲအသးဖျၢၣ်မ့ၢ်နီၤ, ဟံးထီၣ်န့ၢ်ဝဲအသးဖျၢၣ်ဒီးလုၢ်ထီၣ်ဝဲဒၣ်မ့ၢ်နီၤ, ဒီးတဲဝဲဒၣ်အသးဖျၢၣ်န့ၣ် ကဘၣ်မ့ၢ်စ့ၢ်ကီးအသးဖျၢၣ်လၢအဂ့ၤ အဝဲသ့ၣ်စီၤကွၢ်ဝဲဒၣ်အိၣ်မ့ၢ်နီၤ, အဃိသတးန့ၣ် သုမ့ၢ်ကွၢ်ဘူးဝဲဒၣ်တၢ်ဂီၤမူတခါ မံၤဒ်လဲၣ် ယသးပ့ၤနီၣ်လံ အိၣ်ဝဲဒၣ်ဒီး ပှၤတဒူၣ်န့ၣ် လူၤဖီၣ်ဝဲဒၣ် လဲၤဖီၣ်ဝဲဒၣ်အဝဲန့ၣ် ပှၤလၢအအိၣ်ဝဲဒၣ်လီၤဂာ်ဒ်သိးကလုာ်ဒူၣ်တခါနီၤ, လဲၤဖီၣ်ဝဲသ့ၣ်အက့ၤမူၤဝဲဒီဒူၣ်ဘၣ်န့ၣ် က့ၤလုၢ်ထီၣ်ဝဲမ့ၢ်နီၤ, က့ၤလုၢ်ထီၣ်ဝဲနီၤ, တၢ်သွံၣ်န့ၣ်ယွၤလီၤညါနီၤ, ယဆိကမိၣ်သးတၢ်ဂီၤမူတခါန့ၣ် ပှၤဒိဝဲန့ၣ် အဝဲသ့ၣ်န့ၢ်ဘၣ် Oscar က့နီၤ, န့ၢ်ဘၣ်ဝဲဒၣ်တၢ်လၤကပီၤဖးဒိၣ်က့မ့ၢ်, ဆိကမိၣ်တၢ်ဂီၤမူတခါန့ၣ် အဒိဝဲန့ၣ် အဝဲန့ၣ် အဟံးန့ၢ်ဝဲဒၣ်တၢ်စံၣ်စိၤဝဲအံၤမ့ၢ်နီၤ, အဃိသတးန့ၣ် လီၤပျံၤလီၤဖုးဒိၣ်မးနီၤ, တၢ်လုၢ်ထီၣ်ပာ်ထီၣ်ပှၤကညီသ့ၣ်နီၤ, ဒီးနီၣ်ဂံၢ် 12 နီၤ, တဲဝဲဒၣ် Mexico ထံကီၢ်န့ၣ်နီၤ မ့ၢ်ဝဲဒၣ် အဝဲန့ၣ် Mexico ထံကီၢ်အဝ့ၢ်ခိၣ်လၢအမ့ၢ်ဒၣ် Mexico City န့ၣ်မ့ၢ်နီၤ, မ့ၢ်ဝဲဒၣ်ဝ့ၢ်ဖးဒိၣ်တဖျၢၣ်လၢဟီၣ်ခိၣ်ချၢလၢအအိၣ်ဝဲဒၣ် taxi အအါကတၢၢ်နီၤ, ဒီး taxi န့ၣ်နီၤ တဲဝဲဒၣ်ကအိၣ်အါန့ၢ်ဒံးအခိၣ်န့ၣ်မ့ၢ်နီၤ တကလီၤဘျဲၣ်နီၤ, အန့ၣ်ဝ့ၢ်တဖျၢၣ်လီၤ နမ့ၢ်ထံကီၢ်ဒီဘ့ၣ်မ့ၢ်နီၤ, အဃိသတးန့ၣ် ဖးအါညါနီၤ, taxi ဖးအါညါနီၤ, ဒီးနီၣ်ဂံၢ် 13 န့ၣ်နီၤ Mexico ထံကီၢ်န့ၣ် မ့ၢ်စ့ၢ်ကီးဝဲဒၣ်ထံကီၢ်တဘ့ၣ်လၢအထုးထီၣ်ဝဲဒၣ် beer အါကတၢၢ်နီၤ, ထုးထီၣ်ဝဲဒၣ် beer န့ၣ် အိၣ်အါကလုာ်ကလုာ်လီၤနီၤ, Corona beer သုနၢ်ဟူမ့ၢ်ဧါ, Corona beer န့ၣ် ဟဲလၢ Mexico နီၤ, Tecate နီၤ, Indio နီၤ, Pacifico နီၤ, Bohemia, Victoria, Corso နီၤ, ဒီးအဝဲန့ၣ် Tequila တၢ်တဖၣ်န့ၣ်နီၤ, အဝဲသ့ၣ်ဟဲဝဲဒၣ်လၢ Mexico ကီၢ်မ့ၢ်နီၤ, အဃိသတးန့ၣ် အဝဲသ့ၣ်ထုးထီၣ်ဝဲဒၣ်ဘံယၤသ့ၣ်အါမးနီၤ. ပှၤ Mexico သ့ၣ် အဝဲသ့ၣ်အီဘံယၤသ့ၣ်မတၤသ့ၣ်ဆူၣ်မးနီၤ, party သ့ၣ်ဆူၣ်မး, နသုမ့ၢ်အိၣ်ဘူးအီၤန့ၣ် နကွၢ်စၢ်မုၢ်ခိၣ်နံၣ်မုၢ်ဝံၤ အဝဲသ့ၣ်အီထီၣ်တၢ်သးဝံၤခါန့ၣ်လံနီၤ, ဘျီန့ၣ် အဝဲသ့ၣ် အဝဲန့ၣ် ဆ့ၣ်နီၤကတိၤသကိးတၢ်နီၤ. ဒီး 14 နီၤ, အဝဲန့ၣ် pyramid အဒိၣ်ကတၢၢ်နီၤ, pyramid အိၣ်ဝဲဒၣ်လၢအဝဲသ့ၣ်ထံကီၢ်တဖျၢၣ်လၢအမံၤမ့ၢ်ဒၣ် Cholula နီၤ, အဝဲန့ၣ် pyramid တဖျၢၣ်န့ၣ်နီၤ မ့ၢ်ဝဲဒၣ်အဒိၣ်ကတၢၢ်လၢဟီၣ်ခိၣ်ချၢနီၤ. ဒီးနဆိကမိၣ်ဒၣ်လၢ pyramid န့ၣ်နီၤ အဒိၣ်ကတၢၢ်န့ၣ် အိၣ်လၢကီၢ်အဲၤကူပတူးလၢ Egypt မ့ၢ်ဧါ, ဘၣ်ဆၣ်ဒီးနီၤ အဒိၣ်ကတၢၢ်တဖျၢၣ်န့ၣ် အိၣ်ဝဲဒၣ်လၢအဝဲန့ၣ် Mexico ထံကီၢ်ပူၤနီၤ. ဒီး နီၣ်ဂံၢ် 15 နီၤ, အလီၤပျံၤတမံၤနီၤ, နီၣ်ဂံၢ် 15 န့ၣ်နီၤ တဲဝဲဒၣ် Mexico City မ့ၢ်နီၤ, တမ့ၢ်ဝဲဒၣ်ထံကီၢ်ဘၣ်, Mexico ထံကီၢ်အဝ့ၢ်ခိၣ်သ့ၣ်လၢအမ့ၢ်ဒၣ် Mexico City န့ၣ်နီၤ, တနံၤန့ၣ်နီၤ အတဲဝဲဒၣ်အလီၤစုၣ်ဝဲဒၣ်န့ၣ်နီၤ သၢပ့ၤညါနီၤ, ဒီးအလီၤစုၣ်စံးတၢ်န့ၣ်နီၤ ဘၣ်မနုၤဃိအလီၤစုၣ်လဲၣ်န့ၣ် တဲဝဲဒၣ်လၢအဝဲသ့ၣ်ဝ့ၢ်ဖဲန့ၣ်ယါ ထံတအိၣ်ဘၣ်မ့ၢ်နီၤ, ထံတအိၣ်ဘၣ် ထံတလၢဘၣ် အဝဲသ့ၣ်လိၣ်ဘၣ်ထံအဃိသတးန့ၣ်နီၤ ခူၣ်ထီၣ်န့ၢ်ဝဲဒၣ်ထံလၢဟီၣ်ခိၣ်ဖီလာ်, ဒီးတၢ်လၢဟီၣ်ခိၣ်ဖီလာ်နီၤ အန့ၣ်အိၣ်ဝဲဒၣ်ဒီးထံမ့ၢ်ဧါ, ဒီးအဝဲသ့ၣ်ခူၣ်ထီၣ်ဝဲဒၣ်ထံအါတလၢအဃိသတးန့ၣ်မ့ၢ်နီၤ ဟီၣ်ခိၣ်န့ၣ်မ့ၢ်နီၤ လီၤတဲာ်ကန့ၣ်မ့ၢ်နီၤ, အဃိသတးန့ၣ် တဲဒၣ်တၢ်သူၣ်ထီၣ်တနီၤနီၤသ့ၣ် ဒ့ခံမ့ၢ်နီၤ, ဒ့ခံဘျီဒ်န့ၣ်နီၤ တနံၤတနံၤန့ၣ်နီၤ တဲဝဲဒၣ်လၢ အဝ့ၢ်န့ၣ်မ့ၢ်နီၤ ဖုၣ်လီၤဝဲဒၣ်မ့ၢ်နီၤ, လီၤစုၣ်နီၤ ဖုၣ်လီၤဖုၣ်လီၤကန့ၣ်န့ၣ်နီၤ သၢပ့ၤညါနီၤ, သၢပ့ၤန့ၣ် တမ့ၢ်တၢ်တစဲးဖိဘၣ်နီၤ, ကနၣ်စးနီၤ သၢပ့ၤန့ၣ် ကအိၣ်သၢပျၢ်, ယစုဒုးကအိၣ်သၢပျၢ်နီၤ, ယစုဖုၣ်ဖုၣ်ဖိဝဲ ဒီးတဲဝဲဒၣ်လၢ အနံၣ် 60 အတီၢ်ပူၤန့ၣ်ယါနီၤ, အနံၣ် 60 အတီၢ်ပူၤန့ၣ်နီၤ အဝဲအထံကီၢ်အဝ့ၢ်ဝဲန့ၣ်မ့ၢ်နီၤ Mexico City ဝဲန့ၣ်န့ၣ် လီၤစုၣ်ဝဲဒၣ်န့ၣ်နီၤ အိၣ်ဝဲဒၣ်န့ၣ် 32 ပ့ၤညါနီၤ, အဃိသတးန့ၣ် ဆူမဲာ်ညါန့ၣ် ဘၣ်သ့ၣ်သ့ၣ်ဝ့ၢ်တဖျၢၣ်အံၤ ကဟးဂီၤသ့ဧါ တဲတဘၣ်ဘၣ်, ဘၣ်မနုၤဃိလဲၣ် ထံတအိၣ်ဘၣ်မ့ၢ်နီၤ, ထံတအိၣ်ဘၣ်, ဒ်န့ၣ်အသိး နၢ်ဟူဝဲဒၣ်ဝ့ၢ်ဒ်သိးလၢအဝဲန့ၣ် Minnesota ပူၤဒ်သိး Minneapolis သ့ၣ်နီၤ, ထံသ့ၣ်မတၤသ့ၣ်ကၤထီၣ်လံမ့ၢ်နီၤ, အဃိသတးန့ၣ် ဆူမဲာ်ညါနံၣ် 100 န့ၣ် ကအိၣ်ဒီးထံတၢ်ကီတၢ်ခဲသ့ၣ်အိၣ်မ့ၢ်နီၤ, ဝ့ၢ်ဖးဒိၣ်ကန့ၣ်သ့ၣ်မ့ၢ်နီၤ, အဃိသတးန့ၣ်နီၤ အဝဲန့ၣ်ဘၣ်ဃးဝဲဒၣ်လၢ Mexico ထံကီၢ်အဂ့ၢ် ဒီးအဂၤတမံၤန့ၣ်နီၤ တဲဝဲဒၣ်နီၤ ပှၤ Mexico ဖိတဖၣ်န့ၣ်နီၤ အဝဲသ့ၣ်န့ၣ်နီၤ ပာ်ဖျါထီၣ်ဝဲဒၣ် ဒ်သိး အဝဲသ့ၣ်အိၣ်ဒီးတၢ်ဆဲးတၢ်လၤတခါလၢ ပတဲဒ်လဲၣ် ပာ်ဖျါထီၣ်ဝဲဒၣ်ဒ်သိး အတၢ်အဲၣ်တၢ်ကွံသ့ၣ်မတၤသ့ၣ်နီၤ အဝဲသ့ၣ်တမဲာ်ဆှးဘၣ် ဒ်သိး နမ့ၢ်အဲၣ်ဘၣ်လိာ်သးသ့ၣ်မတၤသ့ၣ်နီၤ အဝဲန့ၣ် ဖီၣ်ဃုာ်လိာ်သးခံဂၤလၢဟီၣ်ခိၣ်ချၢန့ၣ် ပှၤဃးဃၢၤတအိၣ်လၢၤဘၣ်န့ၣ်သ့ၣ် လၢတၢ်ပျီပူၤနီၤ ပတဲဒ်လဲၣ်လၢအဝဲန့ၣ် နမူလိာ်သးသ့ၣ်လၢပှၤမဲာ်ညါကန့ၣ်လီၤမ့ၢ်နီၤ, ဒီးအမ့ၢ်နီၤ အမ့ၢ်ဘၣ်နုၤခိၣ်လဲၣ် ယဟဲတုၤလၢအဝဲန့ၣ် အမဲရကၤသီသီခါန့ၣ် ယဟဲအိၣ်လၢ Houston မ့ၢ်နီၤ, Houston Texas နီၤ လၢအဝဲန့ၣ် ပတဲဒ်လဲၣ် ကလံၤထံတက့ၢ်န့ၣ် အဝဲန့ၣ် Mexico ဖိအိၣ်အါမ့ၢ်နီၤ, လၢန့ၣ်ထံအဖီၣ်ဃုာ်နမူလိာ်သးနီၤ လၢတၢ်ပျီပူၤလီၤ အဖးမဲာ်မဲာ်ညါသ့ၣ် ယကွၢ်ထံလဲၤလူတထံၣ်ဘူးဘၣ်မ့ၢ်နီၤ, ဘၣ်ဆၣ်ဒီးအဝဲသ့ၣ်မ့ၢ်ဝဲဒၣ်ဒ်သိးအတၢ်ဆဲးတၢ်လၤတခါလီၤ အဝဲသ့ၣ်န့ၣ် ပတဲဒ်လဲၣ် တမဲာ်ဆှးဝဲဒၣ်လၢအဝဲန့ၣ် ကပာ်ဖျါထီၣ်အတၢ်အဲၣ်တၢ်ကွံဘၣ်မ့ၢ်နီၤ တဲဝဲဒၣ်ဒ်န့ၣ် ဒီး ဆူညါတခါနီၤ အဝဲသ့ၣ်န့ၣ် အိၣ်စ့ၢ်ကီးဝဲဒၣ်တၢ်ဆဲးတၢ်လၤတခါလၢအကိးဝဲဒၣ် Quinceañera နီၤ, Quinceañera parties န့ၣ်နီၤ ဒ်သိး Mexican ပှၤ Mexican အဝဲန့ၣ် ပိာ်မုၣ်ဖိလၢအသးနံၣ်ပှဲၤဒီး 15 နံၣ်န့ၣ်နီၤ အဝဲသ့ၣ်ဟံၣ်ဖိဃီဖိမၤန့ၢ်အီၤ party မ့ၢ်နီၤ, ဖးဒိၣ်နီၤ မူဖးဒိၣ်ဒီး ပှၤကယၢကယဲထီၣ်ဖဲန့ၣ် ပှၤဒုးကၤဆ့ကၤ dress အဂ့ၤဃံလၤဖးဒိၣ်နီၤ, ဘျီအိၣ်ပှၤကယၢကယဲပှၤမၤန့ၢ်အီၤ party မ့ၢ်နီၤ, မူတခါန့ၣ် အခီပညီစံးတၢ်န့ၣ်နီၤ ပှၤကဲဒၣ်ပိာ်မုၣ်တဂၤန့ၣ်နီၤ အဝဲ ပကတဲဒ်လဲၣ် အဝဲ နုာ်လီၤဝဲဒၣ်လၢအဝဲန့ၣ် ပကတဲဒ်လဲၣ် ပိာ်မုၣ် ပှၤမုၣ်ကနီၤအပူၤလံမ့ၢ်နီၤ, စုဖိသၣ်ဒီးနုာ်လီၤလၢမုၣ်ကနီၤပူၤအဃိ စးထီၣ်ဖှူဝဲဒၣ် makeup သ့ၣ်မတၤသ့ၣ်သ့မ့ၢ်နီၤ, အဝဲန့ၣ်ကဲဝဲဒၣ်တၢ်ဆဲးတၢ်လၤတခါနီၤ, ဒီးအဝဲသ့ၣ်အတၢ်သူၣ်ဝံၣ်သးဆၢလၢအမ့ၢ်ဝဲဒၣ် mariachi နီၤ, mariachi န့ၣ် ကဲဝဲဒၣ်အဝဲသ့ၣ်တၢ်သူၣ်ဝံၣ်သးဆၢ traditional အဝဲန့ၣ် တၢ်သူၣ်ဝံၣ်သးဆၢကရၢတခါမ့ၢ်နီၤ, ဒီးတၢ်သူၣ်ဝံၣ်သးဆၢခါန့ၣ် နကနၢ်ဟူဘၣ်လၢတၢ်လီၢ်အါတီၤဒီး အဝဲသ့ၣ်တဖၣ်န့ၣ် ကူကၤဝဲဒၣ်ဒီးအဝဲသ့ၣ် tradition အကစၢ်တၢ်ဆဲးတၢ်လၤဒီး အဝဲန့ၣ် ဒ့ဝဲဒၣ်အကစၢ်ဒီးဝဲတၢ်ဆဲးတၢ်လၤတၢ်ဒ့တၢ်အူဒီးတၢ်သူၣ်ဝံၣ်သးဆၢမ့ၢ်နီၤ, ဒီးလၢယအိၣ်ဝ့ၢ်အံၤန့ၣ်နီၤ Mexican အဝဲန့ၣ် တၢ်အီၣ်ကျါအိၣ်တဖျၢၣ်မ့ၢ်နီၤ, အမံၤလၢ Mariachi စ့ၢ်ကီးလီၤနီၤ. ယလဲၤအီၣ်ဒၣ်ဘဲမးနီၤ, စဲးဖျၢၣ်န့ၣ် ယလဲၤအီၣ်ဒၣ်ဘဲမး, အမၤအီၣ်ဒၣ်ဘဲမးမ့ၢ်နီၤ, အမၤဝဲဒၣ်ပှၤထီၣ်အီၣ်ဒၣ်ထံလၢအဝဲန့ၣ် ပှၤထီၣ် chips တခါန့ၣ် ဟဲဒိၣ်မးနီၤ, အီၣ်ဘဲမ့ၢ်နီၤ. အဝဲအခီပညီန့ၣ် တသ့ၣ်ညါနီတဘျီဘၣ်, ခဲအံၤမးနီၤ တဲပျးလၢအခီပညီန့ၣ် ကဲဝဲဒၣ်အဝဲသ့ၣ် Mariachi န့ၣ် ကဲဝဲဒၣ်အဝဲသ့ၣ်တၢ်ဒ့တၢ်အူကရၢတခါမ့ၢ်နီၤ. ဒီးအဂၤန့ၣ် အိၣ်ဒံးဧါ ဘၣ်ဃးဝဲဒၣ်လၢ Mexico ပှၤ Mexico အဂ့ၢ်အကျိၤန့ၣ်နီၤ. အဝဲန့ၣ် အဝဲ Mexico ထံကီၢ်န့ၣ်နီၤ အိၣ်ဝဲဒၣ်ဒီးဆၣ်ဖိကီၢ်ဖိအမံၤနီၤ, အကလုာ်ကလုာ်အါမးနီၤ, ကသူဘၣ် camera ကဲ အဝဲန့ၣ် ဒ်သိး Jaguar သ့ၣ်နီၤ, Puma အဝဲန့ၣ် ခ့ဘှ့သ့ၣ်နီၤ, ခ့ဘှ့အကလုာ်ကလုာ်သ့ၣ် အိၣ်ဖဲန့ၣ်က့နီၤ, ဘျီဒ်န့ၣ် တၢ်အုးသ့ၣ်နီၤ, ဒီးဆၣ်ဖိကီၢ်ဖိအဂၤအိၣ်အါမး, ဘျီဒ်တၢ်တဲဝဲဒၣ် chocolate န့ၣ်နီၤ, ပှၤအီၣ်ဝဲဒၣ် chocolate, chocolate န့ၣ် အကဲဝဲဒၣ်ခိၣ်ထံးခိၣ်ဘိန့ၣ် ဟဲဝဲဒၣ်လၢ Mexico မ့ၢ်နီၤ, ဘျီဒ်န့ၣ်နီၤ hot chocolate မ့ၢ်နီၤ, hot chocolate န့ၣ် အကဲဒၣ်ပှၤအီၣ်ဝဲဒၣ် chocolate ထံလၢအကိၢ်ကိၢ်လၢာ်လၢာ်တခါန့ၣ်မ့ၢ်နီၤ, hot chocolate န့ၣ် အတဲဝဲဒၣ်ကဲဒၣ်ပှၤ Aztec အဝဲန့ၣ်အတၢ်အီၣ်တခါမ့ၢ်နီၤ, ပှၤ Aztec န့ၣ် ပှၤတကလုာ်ဃီလၢအလုၢ်ထီၣ်ပာ်ထီၣ်ပှၤကညီတကလုာ်မ့ၢ်နီၤ. အဝဲန့ၣ် အဝဲအံၤန့ၣ်နီၤ မ့ၢ်ဝဲဒၣ် Mexico အဂ့ၢ်ဒီးအဂၤန့ၣ်နီၤ တဲဝဲဒၣ်တနံၣ်တဘျီန့ၣ်နီၤ လၢ Mexico ကီၢ်ဆၢဒီးအဝဲန့ၣ် Arizona နီၤ, Arizona န့ၣ် အမဲရကၤ state တဘ့ၣ်နီၤ လၢအဝဲအိၣ်ဘူးဒီး အိၣ်ဝဲဒၣ်လၢအဝဲန့ၣ် ဘူးဒီး Mexico မ့ၢ်နီၤ, တဲဒၣ်အဝဲန့ၣ် ပှၤလၢ Mexico တပၤဒီးပှၤလၢ Arizona န့ၣ်နီၤ ပိာ်မုၣ်တပၤန့ၣ်နီၤ တနံၣ်တဘျီန့ၣ်နီၤ အဝဲသ့ၣ်ပှီၢ်ဝဲဒၣ်အဝဲန့ၣ် ပှီၢ်ဝဲဒၣ်ဘီမ့ၢ်နီၤ, မၤဝဲဒၣ်တၢ်ပြၢမ့ၢ်နီၤ, အဝဲန့ၣ်တခါနီၤ. ဒီးလၢ Mexico န့ၣ်နီၤ အကတၢၢ်တခါန့ၣ် Mexico န့ၣ် တဲဝဲဒၣ် ပှၤလၢအကဲဝဲဒၣ် artist တဖၣ်နီၤ, ဒ်သိးပှၤခဲတၢ်ဂီၤ ပှၤတ့တၢ်ဂီၤမ့ၢ်ဂ့ၤနီၤ, ပှၤလၢအကဲဒၣ် artist တဖၣ်န့ၣ်နီၤ အမ့ၢ်ဟ့ၣ်ဝဲဒၣ်တၢ်ခိတၢ်သွဲန့ၣ်နီၤ အဟ့ၣ်ဝဲဒၣ်လၢ တၢ်လၢအမၤဝဲတဖၣ်န့ၣ်သ့နီၤ, ဒ်သိးဒၣ်န့ၣ် တလိၣ်လၢဘၣ်ဟ့ၣ်လၢစ့ဘၣ်နီၤ, စ့မ့ၢ်တအိၣ်န့ၣ် ဟ့ၣ်ဝဲဒၣ်လၢတၢ်ဂီၤလၢအခဲးပာ်သ့ၣ်မတၤသ့ၣ် ကန့ၣ်သ့ၣ်သ့နီၤ. အဝဲအံၤန့ၣ် မ့ၢ်ဝဲဒၣ် Mexico အဝဲန့ၣ် ထံကီၢ်အဂ့ၢ်အကျိၤန့ၣ်လီၤ. ဆၢမုၢ်လၢ်လၢအဝဲအံၤန့ၣ် သု enjoy နီၤ, တဘၣ်သးပ့ၤနီၣ် subscribe, thumbs up ဒီးကွဲးလီၤဝဲဒၣ် comment န့ၣ်တဂ့ၤနီၤ. ဒီးခဲအံၤန့ၣ် ပက break ဝဲဒၣ် 3 minutes ဘျီန့ၣ် တၢ်ကစီၣ်ခံခါတခါန့ၣ်နီၤ ကတဲပျးသုဘၣ်ဃးဝဲဒၣ်လၢကီၢ်အမဲရကၤ congressman နီၤ, ပဒိၣ်လၢအမၤတၢ်လၢ Congress ပူၤလၢအမံၤမ့ၢ်ဝဲဒၣ် John Lewis မ့ၢ်နီၤ, အဝဲသံအမူအဂ့ၢ်နီၤ, ဒီးအဝဲန့ၣ်မ့ၢ်ပှၤရ့ဒိၣ်တဂၤလၢကီၢ်အမဲရကၤတၢ်စံၣ်စိၤပူၤအဃိန့ၣ်နီၤ, အဝဲန့ၣ်ဆၢမုၢ်လၢ်လၢသုကအိၣ်ခိးဒိကနၣ်မ့ၢ်နီၤ. Okay, bye bye.